ကီးပျံၤခါဒီးပှၤမ့ၢ်ဝံၤလံ, ပှၤထံၣ်ဝံၤလံ, ဘၣ်က့ၤနၤ, ဘၣ်ကၤဖံ, ဘၣ်က့ၤကၤဖံနီၤ, ကျန်းမာရေးဂ့ၤ, ကျန်းမာရေးဂ့ၤ, အကျန်းမာရေးဂ့ၤ, အကျန်းမာရေးဂ့ၤ, ခီၣ်မဲာ်တဲာ်ဘျါ, ခီၣ်မဲာ်တဲာ်ဘျါလီၤမး, ကျန်းမာရေးဂ့ၤ, ကျန်းမာရေးဂ့ၤ, ခီၣ်မဲာ်တဲာ်ဘျါ, ခီၣ်ကဲဘျါ, ခီၣ်ကဲဘျါ, ကျန်းမာရေးဂ့ၤ, ကျန်းမာရေးဂ့ၤ, ခီၣ်ကဲဘျါ, ခီၣ်မဲာ်ကဲ, ကျန်းမာရေးဂ့ၤ, ဘၣ်က့ၤလီၤ, လဲၤလဲၤလီၤ, လၢတၢ်န့ၣ်နၤမး တၢ်ဂ့ၤယိၣ်လၢ်လၢ်ခါအံၤ အီၤလၢဂီၤဒီး ပအီၣ်လီၤ ဘၣ်လဲၤကီၢ်ပနၢ်တဝဲ, ကီၢ်ပနၢ်, တဲမ့ၢ်ဒိၣ် တဲမ့ၢ်ဒိၣ်, တဲမ့ၢ်ဒိၣ်, အီၣ်ဘၣ်လဲၣ် အဂ့ၤလၢမဒူကီၢ်လဲၣ်, အီၤ ကလဲၤဘၣ်လဲၤကီၢ်ပနၢ်ကီၢ်တဝဲ, မ့ၢ်က့ဘၣ် ပနၢ်ဒီးဘူၣ်လီၤမ့ၢ်ဧါ, လီၤမး, တၢ်သူၣ်ဘု, တၢ်သူၣ်ဘုလီၤမး, ကီၢ်ပနၢ်, ဒိးဝဲဒီးနုၤလံ, ကီၢ်ပနၢ်မိၢ်န့ၣ်, ဒိးလ့ဒိးဝဲဒီးနုၤ, ဝဲကိးခုဒံး, နီၢ်ဝဲနုၤလၢၤ, အီၣ်လၢယၤ, က့ၤဒီးပနၢ်မူဘၣ်နုၤလီၤ, ကဲ ကဲ ကဲလၢ ဒိးမ့ၢ်အီၣ်လၢ, ဒိးဝဲယၤဒိး, အဝဲယၤ, အတၢ်ကီၢ်ပယၤဒိး, အဝဲယၤ, အဝဲယၤ, တၢ်ညါဘၣ်ဒီးအဝဲလီၤ, ကဲ နကး ကးဒိးဘၣ်လီၤ, သၢနၤခါန့ၣ် အီၣ်ထးခိၣ်လီၤ ကအီၣ်အီၣ်တဘူၣ်လၢၤ, နဘံၣ်လီၤ, ဒိးန့ၢ်မ့ၢ်ပူၤယၤ ဒိးလၢလၢ, အီၣ်ကီၢ်ပယၤ အီၣ်ကီၢ်ပယၤ တၢ်အိၣ်တ့ၢ်လီၤ, နဒၢလီၤတ့ၢ်, တၢ်ဝံယဲၢ်မူဘၣ်တဲသးဝံလၢဖံးပီၢ်ခီၣ်ပယၤ, တယိၤ, ဒိးလ့ ဒိးမ့ၢ်ပူၤဒိးန့ၣ်, အဝဲန့ၣ်, ပူၤလီၤ စဲးမလဲၣ်, အလၢ်, ပူၤလီၤ အီၣ်လၢကီၢ်ပနၢ်လီၤဝဲ, စးဘၣ်လံ စးဘၣ်လံ ဒိးမူလၢ လၢဒိးမူလၢဝဲမိၢ်ဘၣ်တ့ၢ်တမ့ၢ်ဟးလၢဒိၣ်ဖိန့ၣ်, သုကနၣ်ဝဲဒၣ်သးဘုယဲၢ် သုကအီၣ်ဘၣ်ခီၣ်ဖံးယဲၢ်, သုကအီၣ်ဘၣ်ယ့ၢ်ဖိညၣ်ဖိယဲၢ်နီၤ တၢ်တခါဒီး, တၢ်ဒီးတၢ်လၢ free, free, အမ့ၢ်ဆၣ်, free ဘၣ်ဘၣ်လီၤဝဲနီၤ, အလၢတၢ်ဒ်မံမုၢ်, ထံလီၤထံလီၤ အဝဲတဘၣ်ဝၣ်လီၤ မ့မ့ၢ်သိးလၢပှၤလၢ အဝဲဒၣ်အဖိမါပာ်တီၢ်လီၤဖးဒဲးတီတီတီလၢဟဲဘၣ်တၢ်သး နဟဲဒုးသးလၢသုပူသံလၢသးမး, ပူသံလၢသးလီၤ, အလီၤသံကညီဝဲလီၤ, ဒိၣ်ဖု ဖိသၣ်မုၣ်ပာ်တီၢ်ဒ်နဟဲ အဂၤမးတဘူၣ်, ဒိၣ်ဖု ဖိသၣ်မုၣ်ပာ်တ့ၢ်အသ့ၣ် အ့ၣ်ဆါသးနီၢ်ကွံာ်ခံမး ကီးဘၣ်လၢသ့ၣ်လီၤ ဒိၣ်ဖု ဒိၣ်ဖု ဝါ oh my god. Okay, တခါန့ၣ် ဒိၣ်ဘုကသးဝံၣ်လံ. ခီဖျိသ့က့ဘၣ်ပှၤကွၢ်စၢၤပတၢ်အိၣ်မူအဃိန့ၣ် ဝဲဒၣ်အီၣ်ကီၢ်သူလ့ၤလီၤ. ဒိၣ်ဘုကသးဝံၣ်ယီၤတၢ်ဒ်လၢယိၤကျိာ်နီၤ, အကၠီကဒ့ဝဲဒၣ် အဝဲတၢ်ကဖီၣ်ဝဲ ကဖီၣ်နီၤ, ကဖီၣ်ကီၢ်, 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 ကဲ စးထီၣ်န့ၣ်, ယိၤကျိာ် ယိၤကျိာ်. အဝဲလဲၤဝဲယိၤကီၢ်တဘျီ သးဝံၣ်ယိၤကီၢ်တဖဲကဲန့ၣ်ဒီး လဲၣ် အလၢ ပူၤထီၣ်တကွဲးပနၢ်နၢၤကဘၣ်ဝဲ ဘၣ်တကျိၤန့ၣ် မ့ၢ်မုၢ်ဟါလီၤ ဘၣ်တကျိၤ ပှၤတဖိကါတကံတကီ, မ့ၢ်လၢမ့ၢ်န့ၣ် တနၢ်ဟူဘၣ်န့ၣ် နကဒိးတၢ်ဘၣ်, ဝဲ ထံလီၤသီၣ်ဒိးမးသးဝံၣ်ဘျီ, မ့ၢ်နကၠီသးဝံၣ် ကၠီသးဝံၣ်ယုၢ်, လၢသုကဲပှၤသုးဖိမး, သုပှၤသုးဖိတၢ်သးဝံၣ်မး, သုပှၤသုးဖိတၢ်သးဝံၣ်န့ၣ် အဝဲ ခီဖျိလၢသုလဲၤလၢမဟါကီၢ်ကီၢ်ကရ့ၣ်မ့ၢ်ဧါ, သုဘၣ်ဒိးဘၣ်ယၤတၢ်မ့ၢ်ဧါ, ပှၤသုမံကထုးဂဲၤတချုးလီၤမ့ၢ်ဧါ, ပထံကီၢ်လၢပှၤကလုာ်အဂီၢ်သုဟ့ၣ်လီၤသးသမူ သုလူၤအီၣ်သု မဟါကီၢ်န့ၣ် နအ့ၣ်နဘူၣ်သံမ့ၢ်ဧါ, နကၠီကသးဝံၣ်မတၤလၢထံကီၢ်ပှၤကလုာ်အဂီၢ်နီၤ, တၢ်လၢကဘၣ်ဆ့ၣ်နီၤလဲၣ်,